ဂီၤနံၤဟါနၤလၢပှဲၤပှဲၤဖိ ပာ်လီၤဒုးသ့ၣ်ညါသုတၢ်ကစီၣ်ခံခါသၢခါ, တၢ်ကစီၣ်ခီၣ်ထံးတခါန့ၣ်နီၤ လၢ ကီၢ်ပယီၤပူၤဒီတဘ့ၣ်ညါန့ၣ် အဝဲကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် မၤန့ၢ်ဝ့ၢ်ခဲလၢာ် 32 ဖျၢၣ်, တၢ်ကစီၣ်ခံခါတခါ လၢကညီကီၢ်စဲၣ်ပူၤန့ၣ် အဝဲလၢသုးက့ 6 တပၤ သုးက့ 6 သုးက့ 1 မ့ၢ်နီၤ, သုးမီၤစိရိၤ အပှၤဟဲက့ၤဟ့ၣ်လီၤအသးသၢဂၤ, ဒီးတၢ်ကစီၣ်သၢခါတခါန့ၣ် လၢကခ့ၣ်ကီၢ်စဲၣ်တကပၤန့ၣ် အဝဲ ဖဲမဟါကၢဖဲ အဝဲကိးဒီးလၢ မၤဝ့စခါ, မၤဝ့စခါ သုးစခါန့ၣ် သုးမီၤစိရိၤ အစခါလီၤကွံာ်ဝဲလၢ KIA စုပူၤ, ဒီးဝံၤအလီၢ်ခံ ဖဲ 22 သီအနံၤ, ဖဲ 22 သီအနံၤန့ၣ် အဝဲ KIA သုးထီၣ်မၤန့ၢ်ကဒီးဝဲဒၣ် သုးစခါတကိးဒီးလၢ မၤစံမၠိန့ၣ်မ့ၢ် မၤစံမၠိသုးစခါဒီး အဝဲပၢၤကီၢ်စခါဖဲန့ၣ် ထီၣ်မၤန့ၢ်ကဒီးဝဲနီၤ. ဒီးပကလဲၤဆူတၢ်ကစီၣ်လၢပှဲၤတၢ်ကစီၣ်တၢတခါန့ၣ်နီၤ, အဝဲလၢကီၢ်ပယီၤအပူၤ စးလၢသုးမီၤစိရိၤထီၣ်ဟံးန့ၢ် စိကမီၤဝံၤလီၢ်ခံ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်ထီၣ်ဒုးဝဲဒီးမၤန့ၢ်ဝဲဒၣ် သုးမီၤစိရိၤ အဝ့ၢ်ခဲလၢာ် 32 ဖျၢၣ်န့ၣ်လီၤ. ဒီးစခါဒ် မၤန့ၢ်လီၤလၢ ကလုာ်ဒူၣ်ဖီၣ်စုကဝဲၤစုပူၤဒီဒီထၢအံၤနီၤ, တၢ်လၢဝ့ၢ်လီၤဝဲဒၣ် 32 ဝ့ၢ်အကျါန့ၣ် အဝဲလၢကညီကီၢ်စဲၣ်ပူၤန့ၣ် ခီပညီဘၣ်တၢ်မၤန့ၢ်အီၤခံဝ့ၢ်စ့ၢ်မး, အဃိမ့ၢ်လၢ အဝဲတၢ်လီၢ်အဂၤဒ်မ့ၢ်ဝဲဒၣ်လၢ အဝဲကခ့ၣ်ကီၢ်စဲၣ် ဒ်လီၤတဝ့ၢ်ဒ်လီၤ, ကခ့ၣ်ကီၢ်စဲၣ် ရှမ်းပြည်နယ် လၢ ချင်းပြည်နယ် ဒီးရခိုင်ကီၢ်စဲၣ်မး တၢ်သ့ၣ်တဖၣ်န့ၣ်နီၤ, ခဲလၢာ်သုးမီၤစိရိၤအဝ့ၢ်လီၤဝဲဒၣ် 32 ဝ့ၢ်န့ၣ်လီၤ. ဒီးတၢ်ကစီၣ်ခံခါတခါန့ၣ်နီၤ, အဝဲ ဖဲမဟါတနံၤလီၤ, သုးမီၤစိရိၤအသုးဖိသၢဂၤလၢသုးက့ 6 ဒီးသုးက့ 1 ဖဲန့ၣ်နီၤ, လၢအသုးမီၤစိရိၤအပှၤသုးဖိသၢဂၤက့ၤဟ့ၣ်လီၤအသးဆူ ကလုာ်ဒူၣ်ဖီၣ် ကညီတၢ်ပၢၢ်ဆၢစုဖီၣ်စုကဝဲၤသ့ၣ်တဖၣ်အအိၣ် ပာ်ဃုာ်ဒီးစုကဝဲၤသၢခိၣ်န့ၣ်လီၤ. ဒီးလၢ တၢ်ဟဲက့ၤဟ့ၣ်လီၤသးဒ်အဖီခိၣ်န့ၣ် အဝဲကညီဖီၣ်စုကဝဲၤသ့ၣ်တဖၣ်န့ၣ် တူၢ်လိာ်မုာ်ခီၣ်ဆၢအဂ့ၤဘၣ်ဒီးဟ့ၣ်အီၤစ့ၢ်ကီး ခိၣ်ဖး လၢကျိၣ်လၢစ့ 10 တက့ၢ်န့ၣ်လီၤ. ဒီးတၢ်ကစီၣ်ဆူညါတခါန့ၣ်နီၤ မ့ၢ်ဝဲဒၣ်လၢ အဝဲကခ့ၣ်ကီၢ်တကပၤ, ကခ့ၣ်ကီၢ်တကပၤန့ၣ်နီၤ ဖဲ အသီ 20 နံၤန့ၣ်နီၤ အဝဲ ကခ့ၣ်တၢ်သဘျ့သုးမုၢ်ဒိၣ်သ့ၣ်တဖၣ် ထီၣ်နုာ်လီၤခးဝဲဒၣ် အဝဲသုး သုးမီၤစိရိၤသုးကလၢၤဖဲကိးဒီးလၢ မၤဝဲ မၤဝဲ မၤဝဲသုးစခါဖဲန့ၣ်ဒီး သုးမီၤစိရိၤအကၠိသ့ၣ်တဖၣ် ဘၣ်တၢ်မၤန့ၢ်အီၤဒီဒီထၢ, ဒီးသုးမီၤစိရိၤခဲလၢာ်န့ၣ် ဟ့ၣ်လီၤကွံာ်အသး ဒီးဘၣ်တၢ်မၤန့ၢ်အီၤခဲလၢာ်ခဲဆ့ ပှၤဂၤ 200 ဘျဲၣ်မ့ၢ်နီၤ, ဟ့ၣ်လီၤကွံာ်အသးဆူ KIA စုပူၤန့ၣ် ပှၤဂၤ 200 ဘျဲၣ်, ဒီး KIA မၤန့ၢ်ဝဲဒၣ် တၢ်စုကဝဲၤန့ၣ်အခိၣ် 200 ဘျဲၣ်မ့ၢ်နီၤ, ဒီးလၢဖဲ 22 သီနံၤ 21 သီနံၤ မၤန့ၢ်ဝံၤ မၤန့ၢ်ဝဲဒၣ် တၢ်သုးစခါဝဲန့ၣ်ဝံၤလီၢ်ခံန့ၣ် ဖဲ 22 သီအနံၤ အဝဲထီၣ်မၤန့ၢ်ကဒီးဝဲဒၣ် အကိးဒီးလၢမၤစံ သုးကလၢၤနီၤ, မၤစံသုးကလၢၤ ဖဲမၤစံဝ့ၢ်ဖဲန့ၣ်သုးကလၢၤ ဒီးပၢၤကီၢ်အတၢ်လီၢ်စ့ၢ်ကီး အဝဲ KIA သုးထီၣ်မၤန့ၢ်ကဒီးဝဲ ဒီးအဝဲဖီၣ်န့ၢ်ဝဲဒၣ်သုးမီၤစိရိၤအပှၤခဲလၢာ်န့ၣ် 57 ဂၤကဒီး, ဒီးသုးတၢ်ပီးတၢ်လီကျိဝးဒ်မၤန့ၢ်စ့ၢ်ကီးဝဲတနီၤန့ၣ်လီၤ. ဒီးအဝဲမ့ၢ်တၢ်ကစီၣ်အဂၤတခါ, ဒီးတၢ်ကစီၣ်ဆူမဲာ်ညါတခါန့ၣ်နီၤ, ဖဲအဝဲ ရှမ်းပြည်နယ် န့ၣ်မး, ဖဲ ရှမ်းပြည်နယ် န့ၣ် မဟါကလၢယပာ်လီၤလၢတဲလၢ သုးမီၤစိရိၤသုးခိၣ်ကျၢၢ် သုးခိၣ်ကျၢၢ်ဃုဂၤန့ၣ်မး, သုးခိၣ်ကျၢၢ်ဃုဂၤန့ၣ် အဝဲ ခီပညီ တူၢ်ဆူၣ်အသးမး, တူၢ်ဆူၣ်အသးန့ၣ် တမ့ၢ်လၢအဟ့ၣ်လီၤသးလၢကလုာ်ဒူၣ်ဖီၣ်စုကဝဲၤတပူၤဘၣ်မး, အဝဲသ့ၣ်တူၢ်ဆူၣ်သးအဃိသတး ခီပညီ အတၢ်လီၢ်လီၤကွံာ်ဒီးတူၢ်ဆူၣ်က့ၤအသးအဃိသတးန့ၣ် သုးမီၤစိရိၤ အခိၣ်နၢ်ဖးဒိၣ်သ့ၣ်တဖၣ်ဒ်သိး မင်းအောင်လှိုင် ဟီဒီး အဝဲသ့ၣ်ကိးက့ၤအီၤဆူ နေပြည်တော် ဒီးဒုးထီၣ်ဝဲဒၣ် အဝဲ ခုံရုံး န့ၣ်လီၤ. ခီပညီလီၤဘၢလီၤကွီၢ်ဝဲဒၣ်, ဒီးလၢလီၤဘၢလီၤကွီၢ်ကျါန့ၣ် အဝဲသုးခိၣ်ကျၢၢ်ဖိ ဃုဂၤန့ၣ် သၢဂၤကျါန့ၣ် ဒုးလီၤဝဲဆူတၢ်သံ, ဒီးမ့ၢ်သၢဂၤန့ၣ် ဒုးလီၤဝဲထီၣ်ပူၤတစိၤသး, ဒီးလၢအဝဲသ့ၣ်တဖၣ်အလီၢ်န့ၣ် ဘၣ်တၢ်ဃုထီၣ်က့ၤအီၤလၢပှၤဂုၤဂၤမ့ၢ်နီၤ. အခီပညီ သုးမီၤစိရိၤန့ၣ် အဝဲဒ်အခိၣ်နၢ် အတၢ်အိၣ်သးသုန့ၣ် အဝဲသ့ၣ် ဟ့ၣ်တၢ်စံၣ်ညီၣ်ဟ့ၣ်ဝဲခဲလၢာ်ခဲဆ့လီၤမ့ၢ်နီၤ. အဃိသတး အဝဲမ့ၢ်ဒၣ်တၢ်တခါလၢ အဝဲသုးမီၤစိရိၤ အတၢ်ဖံးတၢ်မၤလၢ အသုးမုၢ်သံၣ်ဘိသုးခိၣ်သုးနၢ်သ့ၣ်တဖၣ်အဖီခိၣ်လီၤ. အဃိ သုးခိၣ်သုးနၢ်ဖးဒိၣ်သ့ၣ်တဖၣ်မ့ၢ်မၤဝဲဒ်န့ၣ် မ့ၢ်တုၤလီၤဒီး ဝဲကလုာ်ဒူၣ်ဖီၣ်စုကဝဲၤခိၣ်နၢ်သ့ၣ်တဖၣ်ဒီးတလိၣ်ဆိကမိၣ်လၢၤဘၣ်, မ့ၢ်မၤန့ၢ်ဝဲဒ်န့ၣ် မၤသံဝဲခဲလၢာ်ခဲဆ့လီၤ. ဒီးတၢ်လၢအသုးခိၣ်ကျၢၢ်ပှၤဃုဂၤန့ၣ် အဝဲ ဒုးလီၤလၢတၢ်သံပူၤ ခီပညီကဘၣ်သံဝဲန့ၣ်သၢဂၤ, ဒီးဒုးလီၤဝဲဃိာ်တစိၤသးန့ၣ်သၢဂၤန့ၣ်လီၤ. ဒီးတၢ်ကစီၣ်တနံၤညါဒီး ယဆိကမိၣ်မ့ၢ်ဒၣ်ထဲအံၤလီၤ. ဒီး မ်သုအိၣ်ကၢအီပှဲၤ အိၣ်မုာ်အိၣ်ခုၣ် အိၣ်ဆူၣ်အိၣ်ချ့ အိၣ်ဂံၢ်ဘါကိးဒံဂၤဒဲးတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုအဒိၣ်အါန့ၣ်လီၤ. ဒီးဆၢမုၢ်လၢ်စ့ၢ်ကီးလၢသုက subscribe ယၤ, ဒီးသုက like ဒီး share န့ၣ်ယၤစ့ၢ်ကီးန့ၣ် မ့ၢ်တၢ်ဆၢဂ့ၤဆၢဝါသုအဒိၣ်အါန့ၣ်လီၤ. တၢ်ကစီၣ်ခဲလၢာ်ခဲဆ့န့ၣ် ယဟံးန့ၢ်လၢ ခေတ်သစ် Media, ဒီးတနီၤန့ၣ်လၢတၢ်ကစီၣ်အဂၤအိၣ်စ့ၢ်ကီး လၢ Irrawaddy အိၣ်စ့ၢ်ကီးနီၤ, ယဟံးန့ၢ်ဝဲတခါဘၣ်တခါဒီးယပာ်ဖျါထီၣ် ဒ်သိးဒီးပဝဲပှၤကညီဖိသ့ၣ်တဖၣ်လၢ အဖးပယီၤကျိာ်တဘၣ်ဘၣ် နၢ်ပၢၢ်ပယီၤကျိာ်တသ့ဘၣ်သ့ၣ်တဖၣ်အဂီၢ် ယတဲရှဲထီၣ်က့ၤလၢပှၤကညီကျိာ်န့ၣ်လီၤ. မ်သုအိၣ်ကၢအီပှဲၤ ပူၤတပူၤဒီးလၢနံၣ်သီနါသီအပူၤအံၤ, ဒီးမၤထီၣ်ထီၣ်လၢနံၣ်သီလါသီအပူၤန့ၣ် မ့ၢ်ယတၢ်ဆၢဂ့ၤဆၢဝါသုအဒိၣ်အါန့ၣ်လီၤ. မ်တၢ်ထံၣ်တၢ်တီ ကအိၣ်ဒီးသုကိးဂၤဒဲးတက့ၢ်. တၢ်ဘျုးဒိၣ်မး.